ယကပျးသု view တစဲးဖိနီၤ, သုကွၢ်စၢ်ဝဲမး အံၤ မ့ၢ်ယိၤကျိတၢ်ဃံတၢ်လၤ ပလဲၤဒံးမး ခဲအံၤကဲဘၣ်လၢယလဲၤဖဲလီၤနီၤ, တလဲၤမ့ၢ်တုၤလၢအန့ၣ်ဘျီမး ယကပျးသုတၢ်လီၢ်တၢ်ကျဲလၢပကမၤဝဲဒၣ် ပက က့ၤလံ ထီၣ်က့ၤလံ ထီၣ်က့ၤလံ ထီၣ်လၢကဲပူၤလံ. ထီၣ်ဖျိလံ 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 ထီၣ်ဝဲပာ်လံ. ဟဲတုၤလံ ဆီ ဆီဒီဒူၣ်လီၤ. ဒီးဆီတဃာ်န့ၣ် ဘျဲဝံၤကျါနီၤ. ဟဲက့ၤလီၤဟံးန့ၣ်ကသိခဲနီၤ. နဲကလီၤဘၣ်. အဲနီၤ သမူသကိးသ့ၣ်နီၤ ဆိသးခဲမုၢ်ဆ့ၣ်ဒီး ဘၣ်လိာ်ကွဲဝံၤတၢ်လိၣ်လီၤမ့ၢ်နီၤ. ပျးသုတၢ်လီၢ်တစဲးဖိ ပကလိာ်ကွဲတၢ်လိၣ်ဂၤလၢခဲဒီးတၢ်ခဲလံမ့ၢ်. နာ်က့လၢခဲမုၢ်ဆ့ၣ်ဘၣ်မ့ၢ်နီၤ ခဲမုၢ်ဆ့ၣ်ဘျီလံ ပကမၤကဆှီတစဲးဖိမ့ၢ်နီၤ. ပကမၤကဆှီ ပကမၤပျီဘၣ် ပကပျီဝံၤသ့ၣ်ထူကျၢၤ ပကပျီဝံၤသ့ၣ်လၢအဒီတဘ့ၣ် တၢ်တကျါအံၤ ပကမၤပျီတၢ်တဘ့ၣ် ပကမၤပျီတၢ်တဘ့ၣ်ဒီဘ့ၣ်လီၤမ့ၢ်နီၤ. ပကမၤပျီတၢ်တဘ့ၣ်ဒီဘ့ၣ်လီၤလၢပကလိာ်ကွဲအါယၤပါယၤ ဒဲးလံ ဒဲးခံဘ့ၣ် အိၣ်ဒံးတပၢၤဒံး ပက့ၤက့ၤတပၢၤခဲနီၤ. ထံၣ်သုကွၢ်နီၤ သုဘၣ်နီၢ်ဒံးအသကိးလၢလဲၤကွၢ်ကျဲကျါန့ၣ်နီၤ. သ့ၣ်နီၤ ဆိသးလၢဆံးကဲဒိသ့ၣ် မ့ၢ်ထံၣ်သုကွၢ်နီၤ သုဘၣ်ဒံးနီၤ. အန့ၣ်နီၢ်မိၢ်လိၣ်, နီၢ်မိၢ်လိၣ်အံၤန့ၣ် ဖိနၢ်လိ, ဖိနၢ်လိအကွၢ်နီၤဘၣ်အါကဲ. ပကလဲၤကျီဝဲဒၣ်သ့ၣ်မုၢ်ဒ့ လၢပှၤကဖီၣ်ဒၣ်ဝဲန့ၣ် ပကလဲၤကျီမး. အံၤအထဲဒၣ်သ့ၣ်မုၢ်ဒ့, မ့ၢ်သးထီၣ်ကဒီးဘ့ၣ် ကျီသ့ၣ်မုၢ်ပဟဲက့ၤလံ. ခဲန့ၣ်ပကျီသ့ၣ်မုၢ်ဝံၤလံ, ဒီးပကက့ၤလီၤမးနီၤခဲအံၤ, သ့ၣ်မုၢ်ဒီဒူၣ်, အက့ၤလၢဘၣ်ခီခံဂၤလံ. ဝံၤန့ၣ်နဝံၤတဘိလီၤ. မၤအါဒီး, အံၤမး, ရၤဃီလံ, ဟဲဃီၤဝံၤဒီးထံဖိဒီဒူၣ်. လဲၤ, အံၤပစးလံ, စးဒိၣ်ထီၣ်, နာ်က့အန့ၣ်ခုပၢ်က့ၤမုၢ်, က့ၤလီၤတၢ်က့ၤဟံၣ်ဟုသး, အံၤပစးလံနီၤ, အံၤ စးလံချီထံချီအံၤနီၤ, ချီထံချီကလးလံ, မ့မ့ၢ်ဆီဒီးအိၣ်ဒီးလၢတဲာ်အိၣ်လီၤ, ဆီဒ်သံနီၤဒီးဆိကမိၣ်ဒ် အံၤကျဲးစၢးအိၣ်ရၢခိၣ်, ကလီၤကီၢ်သးကျဲးစၢးအိၣ်ရၢခိၣ်, အံၤန့ၣ်ပိာ်မုၣ်ကရၢက့ၤ ခးတၢ်က့ၤ မိၢ်က့ၤ တဂၤဃီလီၤ ကတဲအိၣ်ဘှံးမံချံနီတထံၣ်လၢၤဘၣ်, အန့ၣ်ခးတၢ်ပှဲၤကိၣ်မးကဲတီၢ်ဖိသးပှၢ်, မ့ၢ်ဂၤဒုးထီဘိကမံၤတံၢ်လီၤ, အန့ၣ်ကျဲးစၢးအိၣ်ရၢဖိဘျီ ကျဲးစၢးအိၣ်ရၢဖိတၢ်တဖှဲးဒီး, အဘျီထံချီကလးနီၤ, ထံချီကလးဘျီကၠိဖိပကယါဆီလီၤနီၤ, ဆီ ဆီတၢ်တလိၣ်မၤသံအီၤမး ကသံဒံးမးလၢယဲ ဟဲကၠိဆီဒီဒူၣ်, ပစးလံနီၤ, ပစးထဲဆီဆူလံမး အံၤ ထဲဆီဆူလံအံၤ, ကိးဝံၤလံနီၤ, ပဆါဝံၤလံတဘ့ၣ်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 န့ၣ် ကနၣ်ဘီငီၢ်လီၤန့ၣ်, ကမၤလီၤလံနီၤ, ဃီလံ ဘျီဒ်ပသ့ၣ်ဃၢၤဒီးလံနီၤ, သ့ၣ်ဃၢၤလံ. ဘှဲလီၤ ဘှဲလီၤကနံၣ်ထီ, ဆီဒံၣ်ဆီကနံၣ်ဆီကထီ, အပျီလၢမံၤကျိကဲဒ်ကဆီဒီလၢကဲနီတမံၤဘၣ်, အနီၤ, ပှၤဒိးလီၤဝံၤလံန့ၣ်, share လၢ story ဝဲ, အကဲဝဲဒၣ်လၢမၤစၢၤန့ၣ် ဆီကံသူရီမး နကွၢ်စၢ်န့ၣ်, အိၣ်လီၤထဲအခံပူၤဖးလဲၣ်လဲၣ်လီၤန့ၣ်, တၢ်တခဲဒ်အံၤ, ပဟဲအီၤဖံးကနံၣ် ဟဲအီၤဖံးကနံၣ် ကးပၠးဆီကံသူရီ သ့ကွၢ်စၢ်ဆီကံသူရီ လီၤလီၤအီလီၤမးအံၤ, အဘ့လီၤ, ကဲလီၤ တုၤလၢပဖီလီၤ, တုၤလၢနဖီလီၤနီတဘ့ၣ်အါဘၣ်, ဘ့လီၤနကးအီၤတဘ့ၣ်ဟးဝဲဘ့ၣ်ဟးဝဲလဲၣ်, အဘဲကပှၢ် အဘဲကမီၢ် တမူတကိး တမ့ၢ်ဘၣ်သးအီၤန့ၣ်မၤအီၤကဲနီၤ, ဃိအီၤလၢဖးကပူၤယါလီၤမး, ဃိအီၤလၢဖးကပူၤ ဃိအီၤလၢဖးကပူၤယါလီၤ, တလိၣ်ဃိလၢမ့ၣ်အူခိၣ်နီတမံၤဘၣ်, မ့ၢ်, ဃိအီၤဆီခံထူ ဃိအီၤလီၤ, မ့ၢ်ခိၣ်လဲၣ်, ဘဲကမီၢ်, ပှၤဘဲတပှၢ်, အန့ၣ် လၢန့ၣ်အိၣ်ဒံးခံတုၤဒံး, အိၣ်တကံ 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 အိၣ်ဘ့ၣ်ဆ့လံဒၣ်ကိးဂၤဒဲးဒၣ်, လၢဆီခံထူတတုၤဘူးမံလီၤလံ လၢတုၤဒုး သီၣ်ဖိလီၤကွၢ် ဘီရဲၣ်လီၤ, ဖျ့ဧါ, ဒီးဘၣ်ဂီၤလံနီၤ ကမံလီၤမ့ၢ်ဧါ, အိၣ်ဒီးစၢ်ဝါခိၣ်, ထံဆၣ်လီၤန့ၣ်, အအံၤတဟါညါဟးခီတၢ်အီၣ်မးနီၤ, ဟးခီတၢ်အီၣ်န့ၣ် ပကမၤတၢ်တကပၤလီၤ, ဘၣ်ဂီၤယဲၢ်ဖဲစံ, က့ၤဘူးကၠီဟီဒီး အိၣ်တ့ၢ်လီၤလၢအဘျဲၣ်လီၤအံၤ, ကညီခွါလံလၢကွံာ်န့ၣ် တၢ်လဲၤဒဲးပှၤယူၤဆီဖိဝဲကဒီး, မ့ၢ်နီၤ မ့ၢ်ဒ်ကဖီလီၤဖိလီၤ, မုၢ်ကမၤယူၤဆီမုၢ်လဲၣ်န့ၣ်, ယူၤဆီ, တၢ်ယူၤဝဲယူၤအီၤလၢညါယူၤအီၤလၢဆီဟီနီၤ, ဖဲလီၤမ့ၢ်လံ စးဖဲလီၤမ့ၢ်လံ, အလီၢ်ခီတကဲးကစးထီၣ်ခွဲးနီၤ, အမ့ၢ်လၢယၤလၢခိၣ် ပဒါလီၤယၤလၢ, ဒါလီၤယၤလၢ ဘၣ်လၢယၤလၢဖီခိၣ်န့ၣ် ပဒါလီၤဒီးတဲာ်, ဒါလီၤတဲာ်လီၤဘၣ်န့ၣ် ဒီးမၤကပီၤမံလိမး, ဒီးမံလိတအိၣ်ဒီး, အကိးအံၤနီၤ အကိးလံ, အံၤန့ၣ်လၢကစၢ်တၢ်မံလၢမံၤ, ယန့ၣ်မး အဆီညၣ်ဖျါကီးဘီရီၣ်လၢ်, ယနၤလီၤနီၤ, မ့ၢ်တၢ်ခံကျါယါအံၤဘဲကတၢၢ်လီၤ,